တၢ်ဘျုးလီၤသရၣ်လၢ တၢ်ဆၢကတီၢ်လၢမုၢ်တဂီၤညါအဃိ, ဆိကတၢၢ်ဃ့ဘါထုကဖၣ်. ဘျုးက့ၤနၤ ပၢ်သးဘိစီဆှံယွၤလၢမူခိၣ်, နဆိၣ်ဂ့ၤဆိၣ်ဝါ နပၢဆှၢကဟုကယာ်ပှၤ နဆှၢပှၤ မုၢ်နံၤမုၢ်သီတဖၣ်တနံၤဘၣ်တနံၤ, ကွၢ်က့ၤပဝဲပလဲၤခီဖျိဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခဲအံၤ လီၤလီၤဆီဆီ နဆှၢပှၤလၢတၢ်လီၢ်တတီၤအံၤ, ပဟဲပာ်ဖှိၣ်ထီၣ်သးဒ်သိးပမၤလၤကပီၤ နဖိခွါကစၢ်ခရံာ်တၢ်အိၣ်ဖျဲၣ်ဆၢက့ၤအလီၢ်, တၢ်ဟဲအုၣ်က့ၤခီၣ်က့ၤပဝဲဟီၣ်ခိၣ်ဖိ ကိးဒံကိးနီၢ်ဂၤဒဲးလၢ တၢ်ဒဲးဘးအပူၤ ဒ်သိးပကတုၤလၢတၢ်မူထူအဃိ တၢ်ဘျုးဒိၣ်မး, ဒီးလၢမုၢ်တဂီၤညါအံၤ ဃ့လၢကစၢ်သးဘိခဲလၢာ်အိၣ်ဘၣ်ဒီး ပဝဲကိးနီၢ်ဂၤဒဲးလၢတၢ်လီၢ်တတီၤညါအံၤ ဆီဒၣ်တၢ်ယနီၢ်ကစၢ်ဒၣ် ကစၢ်သးဘိကဟ့ၣ်ယၤ တၢ်စံးတၢ်ကတိၤလၢ သီၣ်ထီၣ်ခဲလၢာ်ကမ့ၢ်တၢ်ဟဲခီဖျိလၢကစၢ်ဒီးကစၢ်သးစီဆှံကဟဲ ပၢဆှၢတၢ်စံးတၢ်ကတိၤခဲလၢာ်ကလဲၤသး ဒီးကကဲထီၣ်တၢ်ဂံၢ်တၢ်ဘါလၢ ပဝဲကိးနီၢ်ဂၤဒဲးကကဲထီၣ်တၢ်မၤလိလၢပကဆိကမိၣ်ဆိကယာ်လၢတၢ်အိၣ်မူပူၤခါဆူညါကသ့အီၤဆိၣ်ဂ့ၤမၤစၢၤဘၣ်. ပျၢ်တၢ်သရူးကမၣ်ခဲလၢာ်ဃ့ဒီး စံးဘျုးနၤခဲလၢာ်လၢနဖိခွါခရံာ်အဃိလီၤ ပၢ်လၢမူခိၣ်. အၤမ့ၣ်. အဆိကတၢၢ် ဒီးစံးဘျုးဘၣ်အဝဲ ပပှၤဘၣ်မူဘၣ်ဒါဖဲအံၤလၢဟ့ၣ်တၢ်တၢ်ဆၢတၢ်ကတီၢ်ဖဲအံၤလီၤ. မ့ၢ်ကွၢ်န့ၣ် ယတကြၢးဒီးအဝဲ တၢ်ဆၢကတီၢ်တဘျီညါအံၤနီတစဲးဘၣ်နီၤ. ဘၣ်မနုၤ ကွၢ်န့ၣ် ပှၤဟဲခဲလၢာ်န့ၣ် အဝဲ ယမ့ၢ်ဒၣ်ပှၤ ပတီၢ်မုၢ်ယတပာ်သးလၢယကဟဲဒီးဟံးန့ၢ်တၢ်ဆၢကတီၢ်, ယတမ့ၢ်ပှၤလၢစံၣ်တဲၤတဲလီၤတၢ် နီတခီၣ်ဒုတမ့ၢ်ယဘၣ်နီၤ, အဝဲတဘျီတခီၣ် ဘၣ်ဆၣ် တဲလၢယမ့ၢ်ဒၣ်ပှၤဒိကနၣ်တၢ်ဖိထီဘိနီၤ အါတက့ၢ်လီၤ. ဘၣ်ဆၣ်ဒီး ခွဲးတၢ်ယာ်တဘျီအံၤ ဖဲအဝဲနီၢ်တဲဘၣ်ယၤဒီး ယတဂ့ၢ်လိာ်ဘၣ်နီၤ, ဖဲသ့ဒီး ယကျဲးစၢးနီၤ, တၢ်လၢအလီၤဘၣ်ယၤထီဘိ အဝဲန့ၣ်မ့ၢ် တၢ်လၢယ စိာ်မူစိာ်ဂဲၤအီၤထီဘိလၢယတၢ်အိၣ်မူပူၤနီၤ, တၢ်လၢလီၤဘၣ်ယၤန့ၣ် မ့ၢ်သ့န့ၣ်ယတဂ့ၢ်လိာ်ဘၣ်, ဒီးဘၣ်ဆၣ်ဒီးယသးအုးလီၤနီၤ, ယမဲာ်ဆှးလီၤသးစ့ၢ်ကီး, ပအိၣ်ဒီးအဝဲ ပဒီပုၢ်ဒီဝဲၢ်သရၣ်သရၣ်မုၣ်ဖိတဖၣ် ယကကိးလၢသရၣ်သရၣ်မုၣ်ဖိလီၤ. ဘၣ်မနုၤအဝဲ ပနၢ်ဟူထီဘိလၢ ပှၤလၢလဲၤထီၣ်လံာ်စီဆှံကၠိန့ၣ် အဝဲ ပပာ်အီၤဒ်သိးသရၣ်သရၣ်မုၣ်သ့ၣ်တဖၣ်အဃိနီၤ, အဝဲသ့ၣ်အါဒံအါဂၤဒီး သရၣ်ဒၣ်ဝဲနီၢ်ကစၢ် အဝဲသ့ၣ်ကြၢးဒိးန့ၢ်ဒံးယၤနီၤ, မ့ၢ်ဝံၤဒီး ယကၠီသရၣ် Tim နီၤ, အဃိန့ၣ် ကဲထီၣ်တၢ်ဘၣ်ယိၣ်တၢ်ပျံၤတၢ်ဖုးနီၤ, ယဆိကမိၣ်က့ၤနီၤ, ကစၢ်ခရံာ်အအိၣ်ဖျဲၣ်န့ၣ် ကဲတၢ်သးခုဘၣ်ဆၣ် လၢလံာ်စီဆှံပူၤတဲဝဲလၢစီၤပၤ စီၤပၤဟ့ရိာ် အဝဲအသးအုးနီၤ, မ့ၢ်နာ်က့န့ၣ် ယကဲဒ်သိးစီၤပၤဟ့ရိာ်လီၤ, တၢ်ကိၢ်တၢ်ဂီၤဘၣ်ယၤ ယဘၣ်ယိၣ်တၢ် ယကဘၣ်တဲမနုၤလဲၣ်နီၤ, ယတၢ်ကတဲာ်ကတီၤဒီးတအိၣ်နီတမံၤဘၣ်, ယတဟဲစိာ်တၢ်နီတမံၤဘၣ်, ညီနုၢ်ယမ့ၢ်လဲၤလၢတၢ်ဘူၣ်တၢ်ဘါအလီၢ်န့ၣ်နီၤ, အဝဲယမါန့ၣ် အဝဲကတဲာ်ကတီၤန့ၢ်ယၤ, ဖျီၣ်ခံဆံး, တနံၤညါယဟဲန့ၣ် ဒ်သိးဒီးယကဟဲ အဝဲ ฉลองวันคริสต์มาส နီၤ, ဒီးပှၤကိးဂၤဒဲးအဃိန့ၣ် ယတပာ်သူၣ်ပာ်သးလၢယကဟဲထီၣ်လၢပှၤမဲာ်ညါနီတစဲးဘၣ်, အဃိယဟဲဒၣ်ဆ့ကၤဒ်အံၤဒီးဖျီၣ်ခံဒ်အံၤလီၤ, အဃိန့ၣ် ဝံသးစူၤလီၤ, မၤသးတဂီၤညါဒ်တလီၤဂာ်ဒီး အဝဲ ပှၤလၢကြၢးဟဲထီၣ်လၢတၢ်ဖီခိၣ်ဘၣ်နီၤ, ဘၣ်ဆၣ်သနာ်က့နီၤ အဝဲ ကတဲနီၤ အဝဲ ယမ့မ့ၢ်ပှၤပတီၢ်မုၢ်နီၤ, ပှၤလၢယိၤကျိာ်ပတဲ ธรรมดา နီၤ, မ့ၢ်ဒၣ်ပှၤ ธรรมดา တဂၤ မ့ၢ်တကးဘၣ်န့ၣ်နီၤ, ပအိၣ်လၢအမဲရကၤန့ၣ် ယဟဲက့ၤတုၤဖဲ ယသကိးတဂၤ ဟ့ၣ်အါထီၣ်ယၤတၢ်ကတိၤတဖျၢၣ်, နၤဒီးယၤန့ၣ် ပမ့ၢ်ဒၣ်ပှၤ ธรรมดา မးတကး, คนธรรมดา မးတကးဘၣ်, คนทำงาน နီၤ, ပမ့ၢ်ပှၤ ธรรมดา မးတကး ทำงาน နီၤ, ပအိၣ်လၢပဘၣ်မၤတၢ်လီၤနီၤ, ယတကဲသရူးသရၣ် ယတမ့ၢ်တၢ်နီတမံၤဘၣ်, ယမ့ၢ်ဒၣ် คนธรรมดา คนทำงาน နီၤ, ဘၣ်ဆၣ်သနာ်က့ ယသ့ၣ်နီၣ်ထီၣ်က့ၤထီဘိလၢ ယမ့ၢ်တဲ คนธรรมดา န့ၣ် လၢယမၤလိတၢ်ခါ ယသရၣ်မုၣ်တဂၤ အဝဲတဲဝဲဒီးယသ့ၣ်နီၣ်ထီဘိလီၤ. အဝဲတဲနီၤ, ธรรมดาที่ไม่ธรรมดา, အဃိန့ၣ် ธรรมดาที่ไม่ธรรมดา แต่ไม่ใช่เทวดา, သုနၢ်ဟူဘၣ်နီၤ, ธรรมดา လီၤနီၤ, ဘၣ်ဆၣ်တ ธรรมดา ဘၣ်ဆၣ်န့ၣ် တမ့ၢ် เทวดา ယံၤဘၣ်နီၤ, အဃိန့ၣ်မ့ၢ်ပှၤပတီၢ်မုၢ်ဖိလီၤ. အဃိန့ၣ် တဲဖုၣ်ဖုၣ်နီၤ အဝဲ မဟါကရံ ယ แนะนำ လီၤယသးဝံၤလံနီၤ, ယမံၤလၢအဲၣ်ဝါနီၤ, ယဟဲလၢအဝဲအမဲရကၤ လၢဟဲအိၣ်သကိး ပုၢ်ဖိဝဲၢ်ဖိ ဒီဘူးဒီတံၢ် ယဟဲဆိလၢယမါအဝဲအိၣ်လီၤလၢ ရၢဘူရံဒီး အဝဲဆ့ၣ်နီၤလၢပှၤကျါခဲအံၤနီၤ အဝဲအမံၤလၢလါချံ ဒီးဖိဒိၣ်မုၣ် အဝဲဖိဒိၣ်မုၣ်ခံဂၤ ပဟဲသကိး အဃိန့ၣ် အဝဲန့ၣ်မ့ၢ်ယတၢ်ဒုးသ့ၣ်ညါမိၢ်ပၢ် ဒီပုၢ်ဒီဝဲၢ်ဖဲအံၤနီၤ. ယဟဲလၢ Texas နီၤ မ့ၢ်သုကနၢ်ဟူပူၤဧါနီၤ ဒီးလၢ Texas န့ၣ် အဝဲ ပှၤအိၣ်ဒီး ပအိၣ်ဒီးပသရၣ်လၢမံၤဟူသၣ်ဖျါနီၤ ပလံာ်စီဆှံကၠိဖိ သရၣ်သ့ၣ်ညါကိးဂၤဒဲးလီၤ. ယတၢ်အိၣ်ဖှိၣ်သရၣ်န့ၣ် သရၣ်ဒိၣ်ဆၣ်ထွဲ ဆိကမိၣ်သုကသ့ၣ်ညါကိးဂၤဒဲးလီၤမ့ၢ်ဧါ. သရၣ်ဒိၣ်ဆၣ်ထွဲအဃိန့ၣ် အဝဲမ့ၢ်ထံၣ်လၢယဟဲအိၣ်လၢတၢ်ဖီခိၣ် အဝဲကဖုးဘၣ်သးလီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤနီၤ တၢ် ဒ်သိးယတဲမနၤကန့ၣ် တၢ်ကိၢ်တၢ်ဂီၤဘၣ်ယၤ ယကဘၣ်ကတဲာ်ကတီၤသးဒ်လဲၣ်. အဝဲ ယဆိကမိၣ်ဃဲဃဲဖဲအဝဲ နီၢ်တဲဘၣ်ယၤဝံၤဒီး တၢ်ရဲၣ်တၢ်ကျဲၤမ့ၢ်ဝံၤဒ်ဒီး က့ၤလၢ က့ၤမံတချုးမံအိၣ်ဘှံးအိၣ်သါဒ်ဒီး ကတဲာ်ကတီၤသးဖဲန့ၣ်မး တုၤလၢအဝဲ ဒၢးလၢပကမံဃီဒီး ကဲထီၣ်တၢ်ကိၢ်တၢ်ဂီၤအသီတမံၤကဒီး ဒၢးလၢပလဲၤမံဃီဒီး အဝဲတဝံၤဂ့ၤဂ့ၤဒံးဘၣ်နီၤ, တၢ်အိၣ်နီတမံၤဘၣ်နီၤ, မ့ၣ်အူတဟဲဒံးဘၣ်နီၤ, ဒီးယဖိဒိၣ်မုၣ်တဂၤန့ၣ်န့ၣ် အဝဲလူၤဃုဝဲ အဝဲ ထံ charge bed မး, အဝဲလူၤဃုဒီး အဝဲမံတန့ၢ်ဘၣ်. အဃိဒီးယကတဲာ်ကတီၤသးဒီး ယကသီၣ်နီၤ, ယကဃုကွၢ်ဒီး မ့ၣ်အူကပီၤအဝဲမံတသ့ဘၣ်, ကဲထီၣ်တၢ်ကိၢ်တၢ်ဂီၤဒီး လၢန့ၣ်ယတအဲၣ်ဒိးမၤတံာ်တာ်နီၤ เกรงใจ အဝဲလၢ ပှၤအဂၤဒီးအဃိန့ၣ် မနၤဒီး တချုးမံဘၣ်နီၤ ဆိကမိၣ်လီၤ ကဲထီၣ်စီၤပၤဟ့ရိာ်ဒီတနၤဃၣ်ဃၣ်လီၤ. ဒ်လဲၣ်ဂ့ၤနီၤ မုၢ်ဆ့ၣ်ထီၣ်ဒီး ယဆိကမိၣ်က့ၤဒီး ယကွၢ်ဃုတၢ်ဒီး ယန့ၢ်ဘၣ်တၢ်ဆၢကတီၢ်ဖုၣ်ဖုၣ်ဖိဒီး တၢ်လၢယကမၤလိသကိးနီၤ ပကနီၣ်လီၤဟ့ၣ်သကိးလီၤနီၤ ဒ်သိးယတဲတမ့ၢ်တၢ်စံၣ်တဲၤတဲလီၤဘၣ် မ့ၢ်တၢ်မၤလိသကိးနီၤ တၢ်အခိၣ်တီနီၤ တၢ်ဂ့ၢ်မိၢ်ပှၢ်လၢမုၢ်တဂီၤညါယကတဲန့ၣ်ကမ့ၢ်ဒၣ် Christmas နီၤ ခရံာ်အိၣ်ဖျဲၣ်န့ၣ် အဝဲသိၣ်လိပှၤလၢ ပကဘၣ်မ့ၢ်ပှၤလၢအဟ့ၣ်တၢ်နီၤ Christmas သိၣ်လိပှၤလၢပကဘၣ်မ့ၢ်ပှၤလၢအဟ့ၣ်တၢ် ပမ့ၢ်သံကွၢ်လီၤပသးနီၤ ပဝဲကိးဂၤဒဲးနီၤ ပမ့ၢ်ပှၤလၢအဟ့ၣ်တၢ် မ့ၢ်ပမ့ၢ်ပှၤလၢအအဲၣ်ဒိးဟံးန့ၢ်တၢ်နီၤ ပမ့ၢ်ပှၤလၢအဒိးန့ၢ်တၢ်လီၤ. နၤယၤနီၤ ပမ့ၢ်သံကွၢ် ယမ့ၢ်သံကွၢ်ပှၤကိးဂၤဒဲး နနအဲၣ်ဒိးဟ့ၣ်တၢ်မ့ၢ် နသးခုလၢနကဒိးန့ၢ်ဘၣ်တၢ်လီၤနီၤ. ပတၢ်စံးဆၢဒ်န့ၣ် ပကသ့ၣ်ညါလီၤနီၤ ကိးဂၤဒဲး ယတမၢသုစံးဆၢယၤဘၣ် ဘၣ်ဆၣ်ပသ့ၣ်ညါလီၤနီၤ ပှၤ အဝဲပအဲၣ်ဒိးစံးဆၢဒ်လဲၣ်နီၤ. အဃိန့ၣ် တၢ်ဂ့ၢ်မိၢ်ပှၢ်ခဲအံၤန့ၣ် ဒိးသန့ၤထီၣ်အသးလၢလံာ်စီဆှံ အဝဲယကမၢအဝဲသရၣ်မုၣ် ဖးန့ၢ်ယၤလံာ်စီဆှံနီၤ အဝဲဘၣ်ဃးလၢတၢ်ကစီၣ်လၢတနံၤညါအံၤ ဖဲမ့ၢ်က ဖျါဖဲလံာ်လူၤကၣ် ဆၢဒိၣ် 2 ဆၢဖိ 1 တုၤလၢ 7 နကဖးန့ၢ်ယၤ အဝဲဘၣ်မနုၤလဲၣ်န့ၣ် ကဟံးန့ၢ်တၢ်အဒိအတဲာ်လၢကစၢ်ခရံာ်တၢ်အိၣ်ဖျဲၣ်တဘျီအံၤ လံာ်လူၤကၣ် အဆၢဒိၣ် 2 အဆၢဖိ 1 တုၤလၢ 7 စံးဝဲဒၣ်, ဒီးတၢ်မၤအသးလၢမုၢ်နံၤတဖၣ်န့ၣ် ကဲစၢ်အီကူစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ်အမံၤကဘၣ်ဆဲးလီၤအသးလီၤ. တၢ်ဆဲးလီၤအမံၤအံၤ ကဲထီၣ်ဆိဖဲ ကုရနံး မ့ၢ်ကီၢ်စူၤရံအပဒိၣ်ဖးဒိၣ်လီၤ. ဒီးပှၤလဲၤဆဲးလီၤအမံၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲခဲလၢာ်လီၤ. ဒီးစီၤယိၤသးန့ၣ် မ့ၢ်လၢစီၤဒၤဝံးအဟံၣ်ဖိ ဒီးအသွဲၣ်အသွဲၣ်ဒီး, ဒ်သိးအကလဲၤဆဲးလီၤအမံၤ, ဒီးအမါနီၢ်မၤရံ လၢအဘၣ်အဲၣ်တီဒီးအီၤ, လၢအအိၣ်ဒီးအဟုးအသးန့ၣ်ဒီး, လဲၤထီၣ်လၢကၤလံၤလါ လၢဝ့ၢ်နစၤရ့းအပူၤ, ဆူစီၤဒၤဝံးအဝ့ၢ်ကိးဝဲ လၢဘ့းသလ့ဃ့ၣ်အိၣ်လၢကီၢ်ယူဒၤလီၤ. ဒီးလၢအအိၣ်ဝဲဖဲန့ၣ် တၢ်မၤအသးလၢ အမုၢ်အလါဘၣ်လၢအကဆံးစၢ်န့ၢ်အဖိ, ဒီးဆံးစၢ်န့ၢ်အဖိဝဲၢ်ကိ ပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံနီၢ်အီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. တၢ်ဘျုး. တၢ်ဘျုးနီၤ, လံာ်စီဆှံတဆၢအံၤ ယနၢ်ပၢၢ်လၢ ပဝဲကိးဂၤဒဲး ပက คุ้นเคย လီၤမ့ၢ်နီၤ, ပကသ့ၣ်ညါနၢ်ဟူအီၤထီဘိလီၤ ဘၣ်မ့ၢ်တုၤဖဲခရံာ်အိၣ်ဖျဲၣ်နီၤ, မ့ၢ်တၢ်တဲ မ့ၢ်တၢ်တဲဘၣ်ဃးဒီးကစၢ်ခရံာ်အအိၣ်ဖျဲၣ်ထီၣ်အဂ့ၢ်, ဘၣ်ဆၣ်သနာ်က့န့ၣ် တမ့ၢ်တၢ်တဲမုာ်နၢ်ဘၣ်နီၤ, တၢ်ဂ့ၢ်မိၢ်ပှၢ်လၢပကမၤလိ မ့ၢ်တၢ်တဲတယုၢ် ဘၣ်ဆၣ်တမ့ၢ်တၢ်တဲမုာ်နၢ်ဘၣ်နီၤ, မ့ၢ်ကွၢ်လၢကစၢ်ခရံာ်အတၢ်အိၣ်ဖျဲၣ် အဂ့ၢ်အကျိၤဒီတကတီၢ်ညါန့ၣ် အိၣ်ဒၣ်ထဲ မ့ၢ်ဆိကမိၣ်ထံထံအီၤ မ့ၢ်ထဲတၢ်ဟ့ၣ်လီၤနီၤ, မ့ၢ်ဒၣ်ထဲတၢ်ဟ့ၣ်လီၤ, တၢ်ဟ့ၣ်အဒိၣ်ကတၢၢ်န့ၣ် မ့ၢ် ကစၢ်ယွၤအတၢ်အဲၣ်ဘၣ်ပဝဲဟီၣ်ခိၣ်ဖိသ့ၣ်တဖၣ်နီၤ, လၢ ပမ့ၢ်ပှၤတၢ်ဒဲးဘးဖိ, အဝဲတအဲၣ်ဒိးလၢပကတုၤလၢတၢ်ဟးဂူာ်ဟးဂီၤဘၣ်အဃိန့ၣ် အဝဲဟ့ၣ်လီၤပှၤ ဖိခွါအိၣ်ထဲတဂၤဃီ ဒ်သိး အကဟဲအုၣ်က့ၤခီၣ်က့ၤပှၤအဃိန့ၣ် မ့ၢ်တၢ်ဟ့ၣ်အလီၤလိၢ်လီၤလး လၢအဆီတလဲကွံာ်ယၤ ယတၢ်အိၣ်မူ, အဆီတလဲကွံာ်နၤ, အဆီတလဲကွံာ်ပဝဲကိးနီၢ်ဂၤဒဲး ပမ့မ့ၢ်ပှၤတၢ်ဒဲးဘးဖိဘၣ်ဆၣ် အဝဲဟဲဆီတလဲကစၢ်ခရံာ်တၢ်ဟဲလီၤ, ဟဲဆီတလဲပှ့ၤက့ၤပှၤဒီး ဟ့ၣ်ပှၤလၢ ဟ့ၣ်က့ၤပှၤလၢတၢ်မူအထူအယိာ်အဃိန့ၣ် တၢ်တဲ ကစၢ်ခရံာ်တၢ်အိၣ်ဖျဲၣ်တၢ်တဲ ဒီတယုၢ်ညါန့ၣ် ဒိးသန့ၤထီၣ်အသးလၢ ယွၤအတၢ်အဲၣ် ယွၤအတၢ်ဟ့ၣ်လၢပဝဲဟီၣ်ခိၣ်ဖိခဲလၢာ်အဂီၢ်န့ၣ်လီၤ. အဃိန့ၣ် ပကကွၢ်လံာ်စီဆှံ လၢအစံးဘၣ်တဲဘၣ်ပှၤလၢကစၢ်ခရံာ်တၢ်အိၣ်ဖျဲၣ် မတၤတဖၣ်လၢအဟ့ၣ်တၢ်လဲၣ်နီၤ, အဟ့ၣ်လီၤအသး ဟ့ၣ်တၢ်န့ၣ်လီၤ. အဆိကတၢၢ် နီၢ်မၤရံ, နီၢ်မၤရံ အဝဲ ပမ့ၢ်ဆိကမိၣ်ကွၢ် အဝဲဟ့ၣ်တၢ်နီၤ, နီၢ်မၤရံဘၣ်ဟ့ၣ်လီၤအသး, အဝဲဟ့ၣ်တၢ်န့ၣ် အိၣ်ဝဲခံပတီၢ်နီၤ, အဝဲဟ့ၣ်လီၤအနီၢ်ခိနီၤ, နီၢ်မၤရံဟ့ၣ်လီၤအနီၢ်ခိ ဒ်ပိာ်မုၣ်တဂၤအသိးနီၤ, အဝဲ ကလူးဟဲစံးဘၣ်အီၤ, အဝဲဘၣ်တၢ်ဃုထၢအီၤလၢကအိၣ်ဖျဲၣ်ထီၣ်န့ၢ်ကစၢ်ယ့ၣ်ၡူးခရံာ်အဃိန့ၣ် အဝဲတူၢ်လိာ်ဝဲ, အဝဲဟ့ၣ်လီၤအနီၢ်ခိလၢကဒၢထီၣ်ဝဲနီၤ, ကဒၢထီၣ်ကစၢ်ခရံာ် ဒီးအိၣ်ဖျဲၣ်ထီၣ်ဝဲနီၤ, အဃိန့ၣ် အဝဲ တၢ်ဟ့ၣ်တၢတခါလၢနီၢ်မၤရံဟ့ၣ်နီၤ မ့ၢ်ဟ့ၣ်လီၤအနီၢ်ခိ, မ့ၢ်တၢ်တခါလၢအဝဲတၢ်လၢ ပိာ်မုၣ်တဖၣ်နီၤ, အဝဲဘၣ်ဟ့ၣ်နီၤ, ပိာ်မုၣ်တဖၣ် အဝဲဘၣ်ဟ့ၣ်လီၤအသး ဟ့ၣ်လီၤအနီၢ်ခိ, အဝဲမ့ၢ်ပိာ်မုၣ်လၢလီၤလီၤဆီဆီလၢဘၣ်တၢ်ဃုထၢအီၤ, ဒီးအဝဲဟ့ၣ်လီၤအနီၢ်ခိ ဒီးတၢ်ဟ့ၣ်ခံခါတခါလၢအဝဲဟ့ၣ်န့ၣ် အဝဲဟ့ၣ်လီၤက့ၤ ပကတဲလၢအဝဲဟ့ၣ်လီၤက့ၤ အသူအသ့ၣ်အလၤကပီၤနီၤ. စိၤဖဲန့ၣ် မ့ၢ်တၢ်လီၤပျံၤဒိၣ်မးနီၤ လၢပိာ်မုၣ်သ့ၣ်တဖၣ်အဂီၢ် လီၤဆီဒၣ်တၢ်နီၤ. ပိာ်မုၣ်လၢအဝၤတအိၣ်တဂၤ, ပိာ်မုၣ်လၢတမံဃုာ်ဒီးပိာ်ခွါနီတဘျီတဂၤ, အဝဲသ့ၣ်မ့ၢ် ပှၤမ့ၢ်ထံၣ်လၢ ပှၤမ့ၢ်ထံၣ်ပှၤမ့ၢ်သ့ၣ်ညါလၢ မၤကမၣ်တၢ်သိၣ်တၢ်သီလၢတၢ်မၤကမၣ်မုၣ်ကမၣ်ခွါနီၤ, အဝဲန့ၣ်န့ၣ် တၢ်စံၣ်ညီၣ်န့ၣ် ဖးဒိၣ်နီၤ, တၢ်စံၣ်ညီၣ်လီၤပျံၤမး, တၢ်စံၣ်ညီၣ်တမ့ၢ်မးလၢ ဘၣ်လီၤလၢဃိာ်ပူၤ ထဲန့ၣ်ဘၣ်နီၤ, ပသ့ၣ်ညါနၢ်ပၢၢ်ကိးဂၤဒဲး နၢ်ဟူကိးဂၤဒဲး, ဖဲန့ၣ် စိၤဖဲန့ၣ်န့ၣ် ပှၤလၢအဘၣ်တၢ်ဖီၣ်န့ၢ်အီၤ ပှၤလၢအတၢ်ကမၣ်အိၣ် ပိာ်မုၣ်လၢအမၤကမၣ်မုၣ်ကမၣ်ခွါန့ၣ် တၢ်စံၣ်ညီၣ်န့ၣ် မ့ၢ်တၢ်မၤသံ တၢ်ကွံာ်သံအီၤလၢလၢၢ်လီၤနီၤ. အဃိန့ၣ် နီၢ်မၤရံ အဝဲဘၣ်ကွၢ်ဆၢၣ်မဲာ်ဒီး တၢ်ဆၢတဲာ်တခါအံၤန့ၣ် မ့ၢ်တၢ်ဆၢတဲာ်လၢအဖးကီညါ, ပမ့ၢ်ဆိကမိၣ်ကွၢ်န့ၣ် ပမ့ၢ်တဆိကမိၣ် ညီနုၢ်ပှၤ ပှၤတတဲလၢအဂ့ၢ်အကျိၤဘၣ်နီၤ, ဘၣ်ဆၣ်သနာ်က့န့ၣ် နီၢ်မၤရံအတၢ်ဟ့ၣ်တခါအံၤန့ၣ် မ့ၢ်တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်လီၤနီၤ. အဝဲဟ့ၣ်လီၤအနီၢ်ခိတကးဘၣ် ဟ့ၣ်လီၤကွံာ်အသူၣ်အသ့ၣ်လၢ တၢ်ဆၢကတီၢ်ဝဲန့ၣ် ဘၣ်မနုၤလဲၣ် ပှၤမ့ၢ်သ့ၣ်ညါလၢ ပှၤမ့ၢ်သ့ၣ်ညါ ပှၤမ့ၢ်ထံၣ်ဘၣ်လၢ အဝဲဒၢထီၣ်အဝၤတအိၣ်ဘၣ်န့ၣ် အဝဲကဘၣ်တၢ်စံၣ်ညီၣ်, အဝဲကဘၣ်တၢ်စံၣ်ညီၣ်ဒီးပှၤကစံၣ်ညီၣ်သံအီၤလီၤ. လံာ်စီဆှံတပာ်ဖျါဘၣ် လၢယတၢ်ဆိကမိၣ်န့ၣ် မ့ၢ်တၢ်လီၤပျံၤဖးဒိၣ်နီၤ လၢအဝဲအဂီၢ် တၢ်ကီတၢ်ခဲဖးဒိၣ်လီၤ. အသူၣ်အသ့ၣ်နီၤ အဝဲကဘၣ်တဲဘၣ်အတၢ်အဲၣ်တီနီၤ စီၤယိၤသး အဝဲကဘၣ်တဲဘၣ်န့ၣ် တၢ်ကီဖးဒိၣ်ညါအီၤ အဝဲန့ၣ် နးနးယၤယၤလီၤ ဒ်သိး အဝဲတၢ်ဒိတၢ်တဲာ်လၢမနၤကၢနီၤ စီၤယိၤသး တုၤလၢအဝဲသ့ၣ်ညါလၢ နီၢ်မၤရံဒၢထီၣ်န့ၣ် အဝဲကပာ်တ့ၢ်ဝဲလီၤ ဘၣ်မနုၤ အဝဲ နနၢ်ပၢၢ်သ့လီၤ နတအိၣ်ဘူးဒီးအဝဲနီတဘျီဘၣ် အဒၢထီၣ်န့ၣ် နဆိကမိၣ်ကမၣ်လီၤနီၤ. အဃိန့ၣ် တၢ်ကီဖးဒိၣ်ညါလၢနီၢ်မၤရံ အဝဲဘၣ်တူၢ်လိာ်တၢ်တခါ ဘၣ်ဆၣ်ဒီးအဝဲဟ့ၣ်ဝဲလီၤနီၤ အသူၣ်အသ့ၣ်လၤကပီၤခဲလၢာ် အဘၣ်တဲဘၣ် တၢ်အဲၣ်တီတကးဘၣ် အဟံၣ်ဖိဃီဖိအမိၢ်အပၢ်နီၤ လံာ်စီဆှံတပာ်ဖျါဘၣ် ဘၣ်ဆၣ်န့ၣ် ပဆိကမိၣ် ပသ့ၣ်ညါသ့လီၤနီၤ အဝဲ ဟံၣ်ဖိဃီဖိ ပှၤခိၣ်ပှၤနၢ်နီၤ ဘၣ်ဆၣ်ခီဖျိလၢနီၤ အဝဲဘၣ်တၢ်ဃုထၢအဃိန့ၣ် ယနာ်သပှၢ်တၢၢ်လၢအဝဲကစၢ်ယွၤသုးကျဲၤတၢ်ခဲလၢာ်လီၤ တၢ်လီၤပျံၤလီၤဖုးရၢန့ၣ် အဝဲ ကစၢ်ယွၤကသုးကျဲၤတၢ်ခဲလၢာ်လီၤဒီး ပမ့ၢ်တထံၣ်ဖျါလၢလံာ်စီဆှံပူၤဘၣ်ဆၣ်န့ၣ် အဝဲ အိၣ်ဖျဲၣ်ဘၣ်ဝဲဂ့ၤဂ့ၤဘၣ်ဘၣ်နီၤ တၢ် တဲလၢအဖုၣ်န့ၣ်နီၤ အဝဲဟ့ၣ်တၢ်နီၤ နီၢ်မၤရံဝဲတၢ်ဟ့ၣ်ခံခါလၢအဝဲဟ့ၣ်နီၤ ဟ့ၣ်လီၤအနီၢ်ခိ လၢဟ့ၣ်လီၤအသူၣ်အသ့ၣ်အလၤကပီၤ အဝဲန့ၣ်ပှၤတၢတဂၤလၢအဟ့ၣ်တၢ်နီၤ ဒီးခံဂၤတဂၤနီၤ ကဲစၢ်အီကူးစတူး အဝဲစ့ၢ်ကီးမ့ၢ်ပှၤလၢအဟ့ၣ်တၢ်လီၤနီၤ အဝဲတသ့ၣ်ညါလီၤအသးဘၣ် တဆိကမိၣ်စ့ၢ်ကီးဘၣ် ကစၢ်ခရံာ်တၢ်အိၣ်ဖျဲၣ်တဘျီ ကဲစၢ်အီကူးစတူးမ့ၢ်တပာ်ဃုာ်န့ၣ် တၢ်စံးပာ်န့ၣ်လၢပှဲၤတသ့ဘၣ်. ဘၣ်မနုၤခီဖျိလၢ အဝဲတၢ်ကလုၢ် အဝဲတၢ်ကလုၢ် အဝဲတၢ်ကလုၢ်န့ၣ် ပနၢ်ပၢၢ်သ့လီၤ တမ့ၢ်အဝဲဟဲလၢအကစၢ်ဘၣ်နီၤ ပနၢ်ပၢၢ်သ့လီၤ ဝံတၢ်စံးပာ်အိၣ်အဃိန့ၣ် တၢ်ခဲလၢာ်န့ၣ်ဟဲလၢ ကစၢ်ယွၤ တၢ်သုးတၢ်ကျဲၤလီၤနီၤ ကစၢ်ယွၤကတဲဘၣ်အီၤနီၤ ကစၢ်ယွၤကထိးဘၣ်အီၤလၢအဝဲတသ့ၣ်ညါလီၤအသးဘၣ် ကျဲတဘိဘိနီၤ လၢအဝဲဟ့ၣ်လီၤအကလုၢ်လၢပှၤခဲလၢာ်န့ၣ် ကဘၣ်လဲၤဆဲးလီၤအမံၤ ဆဲးလီၤအမံၤလၢအဝ့ၢ်ဒၣ်ဝဲနီၤ ဒ်သိးတၢ်စံးပာ်ကလၢပှဲၤအဂီၢ်န့ၣ် တၢ်စံးပာ်စံးလၢစီၤဒၤဝံးအဒူၣ်အထၢ ကစၢ်ခရံာ် န့ၣ်စီၤယိၤသးနီၢ်မၤရံ အဝဲသ့ၣ်တမ့ၢ်ပှၤလၢ ဘ့းသလ့ဃ့ဘၣ်နီၤ အဝဲသ့ၣ်အိၣ်လၢဝ့ၢ်ဂၤတဖျၢၣ် အဃိန့ၣ်ဒ်သိး တၢ်စံးပာ်ကလၢပှဲၤအဂီၢ်န့ၣ် အဝဲ ကဲစၢ်အီကူးစတူးနီၤ အဝဲကလုၢ်အဃိန့ၣ် ဒ်သိးတၢ်စံးပာ်ကလၢပှဲၤအဂီၢ်န့ၣ် ဒ်သိးစီၤဒၤဝံးအဒူၣ်အထၢ ကဘၣ်လဲၤဆဲးလီၤအမံၤလၢ ဝ့ၢ်ဘ့းသလ့ဃ့အသိးနီၤ ကဲစၢ်အီကူးစတူး ကဲထီၣ်ပှၤလၢအဟ့ၣ်တၢ်တဂၤလၢအကစၢ်ဒၣ်ဝဲတသ့ၣ်ညါလီၤအသးဘၣ်နီၤ ဒ်သိးတၢ်စံးပာ်ကလၢပှဲၤအဃိန့ၣ် အဝဲမ့ၢ်ပှၤတဂၤလၢအဟ့ၣ်စ့ၢ်ကီးတၢ်နီၤ ဒီး သၢဂၤတဂၤနီၤ ဘျီၣ်ဒိၣ်နီၤ ဘျီၣ်ခိၣ်နီၤ ဘျီၣ်ခိၣ်လၢအဝဲဟ့ၣ် ကစၢ်ခရံာ်အတၢ်အိၣ်ဖျဲၣ်အလီၢ်နီၤ မ့ၢ်ကွၢ်န့ၣ် အဝဲ မုၢ်မဆါတနံၤညါအံၤ လၢတၢ်လီၢ်ကိးပူၤဒဲးလီၤနီၤ. ယဆိကမိၣ်ဖဲ ကီၢ်တဲၣ်ကီၢ်နာ်က့ဒ်သိးသိးလီၤ. ပအိၣ်လၢအမဲရကၤန့ၣ် ပမ့ၢ်လိၣ်ဘၣ်တၢ်တမံၤတမံၤနီၤ, တၢ်ခဲလၢာ်လၢပကလဲၤပတံထီၣ်နီၤ, လၢပကန့ၢ်တၢ် ပမ့ၢ်လဲၤဆိမးပန့ၢ်ဘၣ်တၢ်လၢအဂ့ၤနီၤ, ပမ့ၢ်လဲၤဆိမးပန့ၢ်ဘၣ်လီၢ်လၢအဂ့ၤနီၤ, ဒ်သိးပကလဲၤဒီးကါနီၤ, ပကလဲၤထီၣ်ကဘီယူၤဧါ, ပကလဲၤလၢ โรงแรม ဧါနီၤ, ပမ့ၢ်ပှ့ၤဆိ, ပမ့ၢ်ကၠီဆိမးနီၤ, အဝဲန့ၣ်ဒီးပကန့ၢ်ဘၣ်အလီၢ်လၢအဂ့ၤနီၤ, ပလဲၤမ့ၢ်စဲၤခံန့ၣ် ပတန့ၢ်ဘၣ်တၢ်ဂ့ၤဂ့ၤဘၣ်နီၤ. ဒ်န့ၣ်အသိးလီၤနီၤ, ဖဲန့ၣ်ဆၢကတီၢ်နီၤ, တၢ်ကလုၢ်လီၤလၢပှၤကဘၣ်ဆဲးလီၤအမံၤဒီး ပှၤကိးဂၤဒဲးလီၤနီၤ, အဲၣ်ဒိးလဲၤဆိဆိ, လဲၤတုၤဆိဆိ, လဲၤမၤန့ၢ်တၢ်လီၢ်ဂ့ၤဂ့ၤနီၤ. အဃိပနၢ်ပၢၢ်သ့လီၤ, ပှၤခဲလၢာ်န့ၣ် ကဂုာ်ကျဲးစၢးလဲၤချ့ချ့လဲၤဆိဆိနီၤ, ဒ်သိးကမၤန့ၢ်တၢ်လီၢ်လၢအဂ့ၤနီၤ. ကမ့ၢ်နီၤ ဝ့ၢ်ဘ့းသလ့ဃ့ၣ်မ့ၢ်ဝ့ၢ်ဆံးဆံးအဃိန့ၣ် ပှၤတနီၤကသ့ၣ်ညါလီၤ, ပမ့ၢ်လဲၤတုၤစဲၤခံဒုန့ၣ် ပတၢ်လီၢ်တအိၣ်ဘၣ်နီၤ. ဘၣ်ဆၣ်လၢ နီၢ်မၤရံစီၤယိၤသးအဂီၢ် အဝဲသ့ၣ်ကလဲၤချ့ချ့အဂီၢ်န့ၣ် ကီလီၤနီၤ. ဘၣ်မနုၤလဲၣ်, ဆၢကတီၢ်ဖဲန့ၣ်နီၤ ပနၢ်ပၢၢ်သ့လီၤ, နီၢ်မၤရံအဝဲအဒၢန့ၣ်ကဖးဒိၣ်လံနီၤ. အဃိန့ၣ် အဝဲသ့ၣ်ကလဲၤချ့ချ့ဒ်သိးပှၤဂုၤပှၤဂၤလဲၤတသ့ဘၣ်. ကဘၣ်လဲၤဝဲကယီကယီ, စီၤယိၤသးကဘၣ်လဲၤမိၢ်ဝဲကသ့ၣ်နီၤ, ကဘၣ်လဲၤကယီကယီနီၤ, ဒ်သိးအဝဲ သုတဘၣ်ဒိနီၢ်မၤရံတဂ့ၤနီၤ, သုတမၤဘၣ်ဒိဖိသၣ်ယ့ၣ်ၡူးတဂ့ၤအဂီၢ်. အဃိန့ၣ် ခီဖျိလၢအဝဲန့ၣ်အဃိန့ၣ် အဝဲသ့ၣ်လဲၤကတုၤလၢပှၤလီၢ်ခံအဃိလီၤနီၤ. ဘၣ်မးတၢ်တုၤလၢတၢ်လီၢ်တအိၣ်ဘၣ်န့ၣ် ပှၤဂၤကလဲၤတုၤလၢလံ, အဝဲသ့ၣ်လဲၤတုၤလၢလီၢ်ခံကတၢၢ်နီၤ, ခီဖျိလၢ အဝဲသ့ၣ်ဘၣ်လဲၤကယီကယီအဃိနီၤ. ဒီးဘျီၣ်ဒိၣ်ဘျီၣ်ခိၣ်ကစၢ်နီၤ, အဝဲတၢ်ထိးဘၣ်အသူၣ်အသးလီၤနီၤ. အဝဲမ့ၢ်တဲဝဲလၢ ပှၤဟဲတုၤလၢာ်လံ တၢ်လီၢ်ခဲလၢာ်တအိၣ်လၢၤဘၣ်, ယကနၣ်ဟုၣ်တသ့ဘၣ်န့ၣ် ယဆိကမိၣ်အဝဲတဲကသ့လီၤ. ဘၣ်ဆၣ်ဒီးအဝဲ ကစၢ်ယွၤတၢ်သုးတၢ်ကျဲၤ ကစၢ်ယွၤတၢ်စံးပာ်လီၤနီၤ. ကစၢ်ယွၤစံးပာ်လၢအဝဲကဘၣ်မ့ၢ်ပှၤလၢအအိးထီၣ်န့ၢ် ကစၢ်ခရံာ်အလီၢ်နီၤ, လၢကျိာ်အဆၣ်အလီၢ်နီၤ. အဃိန့ၣ် အဝဲမ့ၢ်ပှၤလၢအဟ့ၣ်ကစၢ်ခရံာ်လၢကျိာ်အဲၤကူပူၤနီၤ, အဝဲမ့ၢ်ပှၤသၢဂၤတဂၤနီၤ. အဃိန့ၣ် တၢ်ဟ့ၣ်အဂၤတခါနီၤ လၢပမၤလိသကိး လၢ ညမဲာ်ညါ ပှၤလၢဟ့ၣ်တၢ်ဆူမဲာ်ညါတၢ်မ့ၢ်မူခိၣ်ကလူးနီၤ, မူခိၣ်ကလူးတဖၣ် အဝဲသ့ၣ်ဟ့ၣ်တၢ်လီၤ. အဝဲသ့ၣ်ဟ့ၣ်မနုၤလဲၣ်, အဝဲသ့ၣ်ဟ့ၣ်တၢ်ကစီၣ်နီၤ, အဝဲသ့ၣ်ဟ့ၣ်တၢ်ကစီၣ်လၢဆူ ပှၤကွၢ်သိအအိၣ်, လဲၤဘိးဘၣ်သ့ၣ်ညါပှၤကွၢ်သိ, လၢမုၢ်တနၤညါအံၤ အုၣ်ခီၣ်ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လံအဃိန့ၣ် အဝဲသ့ၣ်အမူဒါလၢကဘၣ်ဟ့ၣ်တၢ်လၢဟ့ၣ်တၢ်ကစီၣ်, အဝဲသ့ၣ်မ့ၢ်ပှၤအဂၤတဖု, ဆူမဲာ်ညါတဖုန့ၣ် အဝဲပှၤကွၢ်သိနီၤ, ပှၤကွၢ်သိ အဝဲသ့ၣ် မ့ၢ်ပှၤဟ့ၣ်တၢ်စ့ၢ်ကီး အဝဲသ့ၣ်ဟ့ၣ်ထီၣ်တၢ်မနုၤ, အဝဲသ့ၣ်ဟ့ၣ်ထီၣ် တၢ်အုၣ်သးနီၤ, တၢ်အုၣ်သးလၢ ကစၢ်ခရံာ်အတၢ်အိၣ်ဖျဲၣ်တဘျီညါအံၤအဂီၢ်, အဝဲန့ၣ် ပကဖးဖဲလံာ်လူၤကၣ်နီၤ, တၢ်စံးလီၤဒ်သိးယတဲ တၢ်ကတဲာ်ကတီၤတအိၣ်နီတမံၤအဃိ လံာ်စီဆှံတပာ်တၢ်နီတမံၤဘၣ်နီၤ, အဃိန့ၣ် အဝဲဝံသးစူၤနီၤ, မ့ၢ်ကွၢ်ပှၤကွၢ်သိအဝဲသ့ၣ် အတၢ်အုၣ်သးဖျါဖဲလံာ်လူၤကၣ်အဆၢဒိၣ် 2 အဆၢဖိ 16, 18, အဆၢဖိ 16 တုၤလၢ 18. ဒီးလဲၤဝဲတကူၣ်သ့ၣ်ချ့သဒံး, ဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢအဂီၢ်ဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီး တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. အဝဲသ့ၣ်ကဲထီၣ်တၢ်အုၣ်သး, အဝဲသ့ၣ်ဒိးန့ၢ်ဘၣ်တၢ်ကစီၣ်ဝံၤဒီးတလဲၤလၢအကစၢ်ဘၣ်နီၤ. အဝဲသ့ၣ်ဟ့ၣ်လီၤဝဲတၢ်ကစီၣ်, ဟ့ၣ်လီၤဝဲလဲၤအုၣ်သးလၢ ပှၤခူပူၤဝ့ၢ်ပူၤ, လဲၤတဲဘၣ်ဝဲ ပှၤလၢအထံၣ်ဘၣ်ဝဲနီၤ လၢအတၢ်လဲၤကျဲန့ၣ် လံာ်စီဆှံတဲဘၣ်ပှၤဒ်န့ၣ် အဝဲသ့ၣ်လဲၤဒီး တဲဘၣ်ပှၤခူပူၤဝ့ၢ်ဖိတဖၣ်လၢကစၢ်ခရံာ်တၢ်အိၣ်ဖျဲၣ်ဒီး ဖဲအံၤပှၤကိးဂၤဒဲးသးခုနီၤ, အဝဲသ့ၣ်သးခုဒီး လံာ်စီဆှံတဲဝဲလၢ ပှၤကိးဂၤဒဲးသူၣ်ခုသးခုဃုာ်ဒီးအဝဲသ့ၣ်နီၤ. အဝဲန့ၣ်ပှၤကွၢ်သိအတၢ်ဟ့ၣ်နီၤ, အဝဲသ့ၣ်ဟ့ၣ်ဖျါထီၣ်ဝဲတၢ်အုၣ်သး ဒီးဆူညါ ပှၤဆူညါတဒူၣ်န့ၣ် မ့ၢ်ပသ့ၣ်ညါလီၤနီၤ, ပှၤမၢ်ကူး, ပှၤမၢ်ကူးအဝဲသ့ၣ်တၢ်ဟ့ၣ်ဒ်န့ၣ် ဖျါဝဲအဝဲလိၤကတိၢ်လီၤနီၤ, ဖျါဂ့ၤဂ့ၤလီၤ. အဝဲသ့ၣ်ဟ့ၣ်တၢ်န့ၣ်မ့ၢ်ဒၣ်တၢ်ထူးတၢ်တီၤ, အဝဲတၢ်နၢမူနီၤ, သၢဂၤ, အဝဲတဂၤဟ့ၣ်ဝဲထူ, လီၢ်ဘၣ်ဒီးမူရၤနီၤ, အဝဲသ့ၣ်လဲၤဟ့ၣ်တၢ်လုၢ်ဒိၣ်ပှ့ၤဒိၣ် အဃိန့ၣ် ပမ့ၢ်ကွၢ်ကစၢ်ခရံာ်အတၢ်အိၣ်ဖျဲၣ် အတၢ်တဲဒီတပူညါ ပူဒီတပူညါန့ၣ် ဘၣ်ဃးဒီးတၢ်ဟ့ၣ်လီၤနီၤ. ပှၤသ့ၣ်တဖၣ်ခဲလၢာ်နီၤ, နီၢ်မၤရံ, ကဲစၢ်အီကူးစတူး, ဒီးဘျီၣ်ခိၣ်, ဘူၣ်ဘျီၣ်ခိၣ်, မူခိၣ်ကလူး, ပှၤကွၢ်သိ, ပှၤမၢ်ကူး, တၢ်ခဲလၢာ်နီၤ ပာ်ဖျါတၢ်ဟ့ၣ်, တၢ်ဟ့ၣ်အဒိၣ်ကတၢၢ်လၢ အဖျါလၢလံာ်စီဆှံဖဲအံၤန့ၣ်မ့ၢ်ဒၣ်ကစၢ်ယွၤအတၢ်အဲၣ်, တၢ်ဟ့ၣ်လီၤပှဲၤဒၣ် ပှၤဟီၣ်ခိၣ်ဖိ အဖိ ဝဲကိးနီၢ်ဂၤဒဲး ဟ့ၣ်လီၤပှၤလၢအဖိခွါလၢအိၣ်ထဲတဂၤနီၤ, ဒ်သိးအဝဲက ဟဲလီၤဒီးအုၣ်က့ၤခီၣ်က့ၤပှၤနီၤ. ဒီးကစၢ်ခရံာ်အဝဲတၢ်ဟဲအိၣ်ဖျဲၣ်န့ၣ် တမ့ၢ်ထဲအဝံၤထဲန့ၣ် အမူဒါတဝံၤထဲလၢ ကစၢ်ခရံာ် ကစၢ်ယွၤတဲအီၤလၢ နဘၣ်ဟဲလီၤအိၣ်ဖျဲၣ် အဝဲအတၢ်အိၣ်မူန့ၣ်တကတၢၢ်ထဲန့ၣ်ဘၣ်. အဝဲဟဲအတၢ်အိၣ်မူဒီ တစိၤညါန့ၣ်နီၤ, အဝဲအိၣ်မူဒၣ်ထဲ အနံၣ် 30 ဘျဲၣ်ဘၣ်ဆၣ် အတၢ်အိၣ်မူလၢ အနံၣ် 30 ဘျဲၣ်အကတီၢ်အံၤန့ၣ် အဝဲ ဟဲအဖိသၣ်ကတီၢ်နီၤ, တုၤလၢအဝဲ 12 နံၣ်ဝံၤနီၤ, တုၤလၢအဝဲ မၤလိန့ၢ်တၢ်လၢ အဝဲ သရၣ်ဒိၣ်သမါထီတဖၣ်ဝံၤန့ၣ်နီၤ, စးထီၣ်လၢ အဝဲနၢ်ပၢၢ်တၢ်န့ၣ် အဝဲအတၢ်ဆၢကတီၢ်န့ၣ် သူဝဲဒၣ်လၢတၢ်ဟ့ၣ်တၢ်သိၣ်လိနီၤ, ကစၢ်ခရံာ်သိၣ်လိတၢ်, အဝဲသိၣ်လိတၢ် သိၣ်လိ တၢ်သိၣ်လိ, ပမ့ၢ်တဲလၢအဖုၣ်ကတၢၢ်န့ၣ် တၢ်သိၣ်လိဘၣ်ဃးဒီးတၢ်မ့ၢ်တၢ်တီနီၤ, တၢ်အိၣ်မူထူယိာ်တၢ်မ့ၢ်တၢ်တီ ကစၢ်ခရံာ် ဟ့ၣ်လီၤအသးလၢဟးသိၣ်လိတၢ်ဒ်န့ၣ်နီၤ, တၢ်သိၣ်လိပထံၣ်ဘၣ်ဖျါလၢ လံာ်တၢ်သးခုကစီၣ်နီၤ အပူၤခဲလၢာ်လီၤ. အဝဲတၢ်အိၣ်မူန့ၣ် ထီဘိန့ၣ် အဝဲလဲၤသိၣ်လိတၢ်, ပှၤသိၣ်လိတၢ်ဆူပှၤကမျၢၢ်ပှၤဂီၢ်မုၢ်သ့ၣ်တဖၣ် ဒီးအပျဲၢ်အဘီၣ်သ့ၣ်တဖၣ်နီၤ, အဝဲတၢ်အိၣ်မူပူၤန့ၣ် ဟ့ၣ်လီၤအသး သူအသးသမူလၢ တၢ်သိၣ်လိ တၢ်ဟ့ၣ်လီၤအသးနီၤ, တၢ်ဟ့ၣ်လီၤတၢ်သိၣ်လိတကးဘၣ် ဟ့ၣ်လီၤအသးလၢ မၤဘျါပှၤနီၤ, မၤဘျါပှၤ ဟ့ၣ်လီၤတၢ်ဆၢတၢ်ကတီၢ် ပထံၣ်ဘၣ်လၢကစၢ်ခရံာ်အဝဲ အါစုအါဘျီန့ၣ် ဖျါလၢလံာ်စီဆှံပူၤန့ၣ် အဝဲအတၢ်ဆၢကတီၢ်တအိၣ်ဘၣ်နီၤ, အဝဲဘၣ်လဲၤသိၣ်လိတၢ်ဘၣ်ဆၣ်သနာ်က့န့ၣ် အလီၢ်မ့ၢ်အိၣ်အခါန့ၣ် ကစၢ်ခရံာ်ဟ့ၣ်တၢ်ဆၢကတီၢ်နီၤ, ဟ့ၣ်လီၤတၢ်ဆၢကတီၢ်လၢ ကမၤဘျါပှၤနီၤ, ပှၤတနီၤနီၤန့ၣ် လံာ်စီဆှံပူၤဖျါနီၤ ယကတီၤသးဘၣ်အဃိန့ၣ် ယလံာ်စီဆှံယတသ့ၣ်နီၣ်ဘၣ် ဘၣ်ဆၣ်သနာ်က့န့ၣ် ပှၤဆူးပှၤဆါအိၣ်ဝဲဒၣ်လၢ အဝဲ ပှၤဂုၤပှၤဂၤတရၢန့ၣ် တကနၣ်ဃုာ်ဝဲသ့ၣ်ဘၣ်နီၤ, မ့ၢ်ပှၤဆါ လဲၤတသ့က့ၤတသ့, လဲၤတဘၣ်ဘၣ်, အိၣ်အဲၣ်ဒိးထံၣ်ကစၢ်ခရံာ်, ဘၣ်ဆၣ်ခီဖျိလၢတၢ်ဆူးတၢ်ဆါမၤတံာ်တာ်အီၤအဃိန့ၣ် အဝဲသ့ၣ် လဲၤတသ့ထံၣ်ကစၢ်ခရံာ်ကီဒိၣ်မး, ဘၣ်ဆၣ်ဖဲကစၢ်ခရံာ်သ့ၣ်ညါလၢပှၤအိၣ်ဒ်န့ၣ်သ့ၣ်တဖၣ်န့ၣ် ကစၢ်ခရံာ် ဟ့ၣ်လီၤတၢ်ဆၢကတီၢ်လၢ အဝဲကမၤဘျါပှၤဒ်န့ၣ်အသိးသ့ၣ်တဖၣ်နီၤ, အဝဲမ့ၢ်တကနၣ်ဃုာ်ဝဲဘၣ်န့ၣ်သ့လီၤ. လၢတၢ်ဖံးတၢ်မၤအိၣ်ဒီဒူၣ်ကဘၣ်လဲၤသိၣ်လိတၢ် ကဘၣ်လဲၤသိၣ်လိသီလိစံၣ်တဲၤတဲလီၤတၢ် ဘၣ်ဆၣ်ကစၢ်ခရံာ်ဖဲ အဝဲသ့ၣ်ညါထံၣ်ဘၣ်လၢ ပှၤဒ်န့ၣ်သ့ၣ်တဖၣ် ဆူးပှၤဆါသ့ၣ်တဖၣ်န့ၣ် ကစၢ်ခရံာ်ဆိကတီၢ်တၢ်စံၣ်တဲၤတဲလီၤဒီး အဝဲသူတၢ်ဆၢကတီၢ်လၢမၤဘျါက့ၤပှၤဆူးပှၤဆါဒ်န့ၣ်အသိးသ့ၣ်တဖၣ် အဝဲအိၣ်ဖျါဘၣ်နီၤ. အဃိန့ၣ် ကစၢ်ခရံာ်တၢ်အိၣ်မူဒီတကတီၢ်ညါ အဝဲ ဟ့ၣ်လီၤအသးနီၤ, ဟ့ၣ်လီၤတၢ်ဆၢကတီၢ် ဟ့ၣ်လီၤအသးလၢ သိၣ်လိတၢ်မၤဘျါတၢ်, တၢ်သ့ၣ်တဖၣ်န့ၣ် အိၣ်ဖျါဝဲနီၤ. အဃိန့ၣ် ပတဲလၢအဖုၣ်န့ၣ်နီၤ, ကစၢ်ခရံာ်အတၢ်အိၣ်ဖျဲၣ်အံၤန့ၣ် အဝဲသိၣ်လိပှၤ ဒီးဒ်ဝဲပမ့ၢ်ပှၤလၢ ပကဲထီၣ်ပှၤစူၢ်က့ၤနာ်က့ၤတၢ်န့ၣ် ပတၢ်အိၣ်မူန့ၣ် ပကဘၣ်မ့ၢ်ပှၤလၢ ပှၤကထံၣ်ပှၤလၢပကဘၣ်မ့ၢ်ပှၤလၢအဟ့ၣ်တၢ်နီၤ. တဲလၢပှၤလၢပဘၣ်ဟ့ၣ်တၢ်န့ၣ် တမ့ၢ် ယတတဲလၢကဘၣ်ဟ့ၣ်လၢအဝဲတၢ်စုလီၢ်ခီၣ်ခိၣ်ဘၣ်နီၤ. ဝဲပအိၣ်လၢ ကီၢ်အမဲရကၤန့ၣ် တုၤလၢ Christmas ဘူးထီၣ်အဆၢကတီၢ်နီၤ, ဟံၣ်ဖိဃီဖိအါတက့ၢ်နီၤ, အဝဲသ့ၣ် ဟ့ၣ်လီၤသးလၢတၢ်ဟ့ၣ်သ့ၣ်တဖၣ်နီၤ, အသမူသကိးနီၤ, လၢပှၤမၤသကိးတၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်သူၣ်ခုသးခုနီၤ, တနီၤန့ၣ် သူၣ်ခုသးခု တနီၤဒီး အဝဲလၢကဘၣ်ဟ့ၣ်တၢ်န့ၣ် ကဲထီၣ်တၢ်သူၣ်ကိၢ်သးဂီၤအိၣ်စ့ၢ်ကီး, ဒီးအဝဲမ့ၢ်စ့ၢ်ကီးနီၤ, တၢ်အိၣ်မူပူၤလၢနကဘၣ်ဟ့ၣ်တၢ်န့ၣ် အဝဲကဲထီၣ်တၢ်ကိၢ်တၢ်ဂီၤစ့ၢ်ကီးနီၤ. အဃိန့ၣ် ဖဲအံၤလၢ ယအဲၣ်ဒိးတဲန့ၣ် တမ့ၢ်လၢ ဟ့ၣ်တၢ်လၢ ပကလဲၤလၢ တလးပှ့ၤပသ့တၢ်နီၤ, မ့မ့ၢ်ပအိၣ်လၢန့ၣ်ဒီးပှၤသူ credit card မ့ၢ်နီၤ, ပကတဲလၢလဲၤသူပသ့ credit card ဟ့ၣ်ပှၤခဲလၢာ် တမ့ၢ်ဒ်န့ၣ်ဘၣ်. တၢ်လၢအအိၣ်ဒီးပှၤန့ၣ် ပကဟ့ၣ်နီၤ, တမ့ၢ်ထဲတၢ်စုလီၢ်ခီၣ်ခိၣ်ဘၣ်, ပကဟ့ၣ်တၢ်လၢအအိၣ်ဒီးပတၢ်အိၣ်မူနီၤ, ပတၢ်အိၣ်မူပူၤ ပကကဲထီၣ်ပှၤလၢအဟ့ၣ်တၢ်ခီဖျိလၢပတၢ်အိၣ်မူပူၤနီၤ, ဟ့ၣ်လီၤပတၢ်ဆၢကတီၢ်ဒ်သိးကစၢ်ခရံာ်သိၣ်လိပှၤနီၤ, ဟ့ၣ်လီၤပတၢ်သ့တၢ်ဘၣ်နီၤ, ပတၢ်လၢပတၢ်လၢ်နီၤ, တၢ်ဒ်န့ၣ်အသိးတဖၣ် ပကဟ့ၣ်မၤစၢၤပှၤလၢအလိၣ်တၢ်မၤစၢၤလၢ တၢ်ကပၤကပၤတၢ်အကလုာ်ကလုာ်နီၤ. ဘၣ်မနုၤလဲၣ်န့ၣ် ပကတဲလၢ ဝဲတနီၤကတဲလၢ တၢ်တအိၣ်ဒီးယၤတၢ်နီတမံၤဘၣ်နီၤ, တၢ်စုလီၢ်ခီၣ်ခိၣ်တအိၣ်ဘၣ်, ယတၢ်သ့တၢ်ဘၣ်တအိၣ်ဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, ယစိယကမီၤလၢယကဟ့ၣ်တၢ်ကလုၢ်ဒ်သိးအကဲစးအီကူစတူးတၢ်သ့ၣ်တဖၣ်တအိၣ်ဒီးယၤနီတမံၤဘၣ်. ဘၣ်ဆၣ်သနာ်က့န့ၣ် တၢ်အိၣ်ဒီးပှၤလၢကစၢ်ယွၤဟ့ၣ်ပှၤန့ၣ် ထိၣ်သတြီၤလၢအဝဲတၢ်ဟ့ၣ်အဂုၤအဂၤတသ့နီတမံၤဘၣ်. ပမ့ၢ်ဆိကမိၣ်ကွၢ်နီၤ, ဆိကမိၣ်ကွၢ်က့ၤ, ပဟ့ၣ်နီၤ လၢပတၢ်အိၣ်မူပူၤ ပဟ့ၣ်ဘၣ်ပှၤလၢအလုၢ်, ပှၤတၢ်အလုၢ်ဒိၣ်ပှ့ၤဒိၣ်လၢပဟ့ၣ်ပှၤန့ၣ် တၢ်မနုၤလဲၣ်နီၤ, ဒီးတၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢပဒိးန့ၢ်ဘၣ်နီၤ မ့ၢ်တၢ်မနုၤလဲၣ်. နထိၣ်သတြီၤကွၢ်ဒီးကစၢ်ယွၤအတၢ်ဟ့ၣ်ပှၤန့ၣ်, ကစၢ်ယွၤဟ့ၣ်ပှၤအဖိခွါ, ဟ့ၣ်ပှၤတၢ်မူထူယိာ်န့ၣ်, တၢ်ဟ့ၣ်ဝဲန့ၣ် ပထိၣ်သတြီၤဒီးတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢတသ့နီတမံၤဘၣ်နီၤ. အဃိန့ၣ် ပကဲပှၤထူးပှၤတီၤနီၤ, ပကဲထီၣ်ကစၢ်ယွၤအဖိအလံၤန့ၣ် ပမ့ၢ်ပှၤထူးပှၤတီၤလၢပအိၣ်ဒီးတၢ်မူထူယိာ်လၢတၢ်ဟ့ၣ်တခါလၢ်လၢ်ထိၣ်သတြီၤတသ့ဘၣ်နီၤ. အဃိန့ၣ် တၢ်ဟ့ၣ်တခါအံၤန့ၣ် လၢမုၢ်တနံၤညါ ပကဆိကမိၣ်ဒီး ပကဟ့ၣ်နီၤလီၤလၢပှၤလၢပခိၣ်ပဃၢၤနီၤ, ကတဲဖုဖုန့ၣ် ဟ့ၣ်ဒုးသ့ၣ်ညါပှၤလၢပခိၣ်ပဃၢၤသ့ၣ်တဖၣ်လၢ တၢ်ဟ့ၣ်လီၤလိၢ်လီၤလးတဖၣ်လၢပဒိးန့ၢ်ဘၣ်အံၤ လၢအမ့ၢ်တၢ်မူထူယိာ် လၢပခိၣ်ပဃၢၤ လဲၤတဲဘၣ်ပှၤ, ပှၤလၢတသ့ၣ်ညါဒံး အဝဲကစၢ်ယ့ၣ်ၡူးခရံာ်, ပှၤလၢတသ့ၣ်ညါဒံးကစၢ်ယွၤတဖၣ် လဲၤတဲဘၣ်အဝဲသ့ၣ်နီၤ. လၢတၢ်အိၣ်မူပူၤလၢပူၤကွံာ်န့ၣ် ပတသ့ၣ်ညါကစၢ်ခရံာ်အခါန့ၣ် ပမ့ၢ်ဒၣ်ပှၤလၢ အိၣ်မူဒၣ် တနံၤတနံၤနီၤ အဘျုးအဖှိၣ်တအိၣ်ဘၣ်. ဘၣ်ဆၣ်ဖဲပသ့ၣ်ညါလီၤပသးလၢပကဲထီၣ်ကစၢ်ယွၤအဖိ, ပဒိးန့ၢ်ဘၣ်တၢ်မူထူယိာ် ဖဲန့ၣ်ပတၢ်အိၣ်မူန့ၣ် ပမ့ၢ်ဒ်ပတူၢ်လိာ်ကစၢ်ယ့ၣ်ၡူးခရံာ်, ပတူၢ်လိာ်ကစၢ်ယွၤ, ကစၢ်ခရံာ်လၢအမ့ၢ်တၢ်မူထူယိာ်န့ၣ် ပတၢ်အိၣ်မူန့ၣ် ပအိၣ်မူဆီတလဲသးနီၤ, ဆီတလဲသး ပကဟ့ၣ်တၢ်နီၤ. အဃိန့ၣ် ပတဲဘၣ် ပှၤလၢပခိၣ်ပဃၢၤလၢတထံၣ်သ့ၣ်ညါကစၢ်ခရံာ်သ့ၣ်တဖၣ်န့ၣ်နီၤ, တဲဘၣ်အဝဲသ့ၣ်နီၤ, ဖဲစးဘီလီၤနီၤ, တၢ်အိၣ်မူလၢအပူၤကွံာ်နီၤ, တသ့ၣ်ညါကစၢ်ခရံာ်အခါန့ၣ် တၢ်အိၣ်မူကီခဲနီၤ, တၢ်အိၣ်မူ တမုာ်ဘၣ်နီၤ, ဘၣ်ဆၣ်ဖဲယထံၣ်သ့ၣ်ညါ ယကဲထီၣ်ပှၤလၢအသဘျ့နီၤ, အိၣ်ဒီးတၢ်မူထူယိာ်န့ၣ် ယတၢ်အိၣ်မူဆီတလဲသး မ့ၢ်ပှၤလၢအအိၣ်ဒီးတၢ်သးခုနီၤ, ဘၣ်မနုၤပသ့ၣ်ညါလၢပအိၣ်ဒီးတၢ်မူထူယိာ်နီၤ, အိၣ်ဒီးတၢ်မူထူယိာ်အဃိန့ၣ် ထီဘိန့ၣ် တၢ်ကီတၢ်ခဲမ့ၢ်အိၣ်လၢပတၢ်အိၣ်မူပူၤဘၣ်ဆၣ်သနာ်က့န့ၣ်နီၤ, ပသ့ၣ်ညါလၢ ပကဲယွၤအဖိ မုၢ်တနံၤန့ၣ် ပကက့ၤလၢတၢ်အိၣ်မူထူယိာ် ပကက့ၤအိၣ်ဘၣ်လၢ ကစၢ်ယ့ၣ်ၡူးခရံာ်အိၣ်ဒီးတၢ်မူထူယိာ်အဃိန့ၣ် ပတၢ်သူၣ်အုးသးအုးအလီၢ်တအိၣ်နီတမံၤဘၣ်နီၤ. အဃိန့ၣ် တၢ်ကစီၣ်လၢမုၢ်တနံၤညါအံၤနီၤ မ့ၢ်ဒၣ်ဖုၣ်ဖုၣ်ဖိနီၤ, ညီညီဖိလီၤ. ခရံာ်အိၣ်ဖျဲၣ် ကမ့ၢ်ဒၣ်တၢ်ဟ့ၣ်နီၤ, မ့ၢ်ဒၣ်တၢ်ဟ့ၣ်လၢပကဆိကမိၣ် ဒီးပကဟ့ၣ်နီၤလီၤသကိးတၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်တခါအံၤ လၢကစၢ်ယွၤဟ့ၣ်ပှၤဆူ ပှၤလၢအတထံၣ်သ့ၣ်ညါက့ၤ ကစၢ်ခရံာ်သ့ၣ်တဖၣ်အအိၣ်န့ၣ်လီၤ. ဒီးအဝဲ ကထံၣ်ဘၣ်နီၤ လၢတၢ်ကပၤတၢ်လီၢ်ခံဖဲန့ၣ်သ့ၣ်နီၤ, သ့ၣ်လၢအမ့ၢ် Christmas အသ့ၣ်နီၤ, အဝဲ ကၠီသရၣ်ထံတဲဘၣ်ယၤ မ့ၢ်တဲဘၣ်ဃုာ်ဒီး Christmas သ့ၣ်အဂ့ၢ်တစဲးနီၤ. Christmas သ့ၣ်န့ၣ် ပမ့ၢ်ထံၣ်ဘၣ်နီၤ အါတက့ၢ်န့ၣ် ဘၣ်ထွဲဒီးတၢ်ကစီၣ်စ့ၢ်ကီးလီၤ. Christmas သ့ၣ် ပမ့ၢ်ထံၣ်ညီနုၢ်န့ၣ် အိၣ်ဒီးတၢ်ဟ့ၣ်သ့ၣ်တဖၣ်နီၤ, တၢ်ဟ့ၣ်သ့ၣ်တဖၣ်လၢ သ့ၣ်အလိၤမ့ၢ်ဂ့ၤ လၢသ့ၣ်ခီၣ်ထံးမ့ၢ်ဂ့ၤနီၤ, အဝဲ တၢ်လုၢ်တၢ်လၢ်န့ၣ် လၢအဝဲ ကိးလၢ်တဖၣ်မၤဝဲန့ၣ်နီၤ, ထံၣ်ဘၣ်အိၣ်ဒီး တၢ်ဟ့ၣ်ကလုာ်ကလုာ်လၢသ့ၣ်လိၤသ့ၣ်ခီၣ်ထံးနီၤ, အထံအခံနီၤ သ့ၣ် Christmas တၢ်ဟ့ၣ် Christmas သ့ၣ်ဝဲဟဲကဲထီၣ်န့ၣ် ဟဲကဲထီၣ်ဝဲဒၣ်လၢကီၢ် Europe နီၤ, လၢ Europe အပူၤ လၢ Europe ကီၢ်လၢ အတဲဖျါလၢအဒုးအိၣ်ထီၣ် Christmas အသ့ၣ်န့ၣ်မ့ၢ်ကီၢ် German နီၤ, German ဒီး Estonia ကီၢ်သ့ၣ်တဖၣ် ဖဲန့ၣ်ပှၤပၢ်ခရံာ်ဖိဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤလၢအစးထီၣ် ဒုးအိၣ်ထီၣ်ဝဲဒၣ် Christmas အသ့ၣ်ဃံလၤတခါအံၤနီၤ. အပနီၣ်ဃီန့ၣ် ပမ့ၢ်ကွၢ်န့ၣ်နီၤ Christmas အဝဲမ့ၢ်ဝဲဒၣ် triangle အပိာ်နီၤ, အဝဲအိၣ်အခိၣ်ဆံးဆံးဒီးအဖီလာ်န့ၣ်ဒီး မ့ၢ်တၢ်ပနီၣ်တခါလၢကစၢ်ခရံာ် အဝဲသၢဂၤတဂၤဃီနီၤ, အဝဲ လၢယိၤကျိာ်ယတဲတဘၣ်နီၤ triangle နီၤ, ယွၤသၢဂၤတဂၤဃီ ဖိကစၢ်သးစီဆှံ အဝဲ အပနီၣ်စ့ၢ်ကီးမ့ၢ်တၢ်ဝဲန့ၣ် ဒီး အဝဲသ့ၣ်လၢ အလၣ်တလီၤဆူနီတဘျီဘၣ်နီၤ, သ့ၣ်ၡိနီၤ, အဝဲပှၤဃုထၢသ့ၣ်လၢ အလၣ်တလီၤ အလၣ်လၢဟံၣ်ထီဘိနီၤ, လၢကီၢ်မုၢ်နုာ်န့ၣ် အါတက့ၢ်သ့ၣ်ရၢန့ၣ် တုၤလၢအဆၢကတီၢ်န့ၣ် အလၣ်ဟါမၢ်လၢာ်ကၠီနီၤ, နတထံၣ်အလၣ်နီတဘ့ၣ်လၢၤဘၣ်. အဃိန့ၣ် သ့ၣ်လၢအဝဲအလၣ်အိၣ်ထီဘိန့ၣ် အိၣ်သ့ၣ်ၡိတခါ အဝဲအလၣ်လါနီၤ, အဃိန့ၣ် ဘၣ်တၢ်ဃုထၢအီၤလၢ Christmas အကဲဒ်သိး တၢ် ပကတဲလၢတၢ်ဘီၣ်တၢ်ညီအပနီၣ်နီၤ, လၢအဝဲထီဘိန့ၣ် လါလီၤနီၤ, အဝဲတလီၤညွံာ်လီၤဘဲနီတဘျီဘၣ်, အခီပညီအဂၤတခါ ဒီးသ့ၣ်အဆိကတၢၢ်ဘၣ်တၢ် decorate နီၤ, ဘၣ်တၢ်မၤဃံမၤလၤအီၤလၢဖီတၢ်ဆူၣ်နီၤ. ယဟဲတုၤမဟါလၢအဝဲမီထၣ်န့ၣ် ယတပာ်သး ယလဲၤထီၣ်လၢသရိာ်ဒီး ယထံၣ် Christmas အသ့ၣ်ဖဲန့ၣ် အဝဲပှၤမီထၣ်တၢ်အိၣ်ဖှိၣ်အဝဲသ့ၣ် မၤဃံမၤလၤလၢဖီတၢ်ဆူၣ်နီၤ, ယတထံၣ်ဘူးနီတဘျီ, ယထံၣ်လၢဒ်သိးယတဲမး ပှၤမၤဃံမၤလၤဒၢလွဲဖိအမ့ၢ်လၢ တၢ်အဂုၤအဂၤမးနီၤ, တၢ်ဟ့ၣ်သ့ၣ်တဖၣ်မၤဟါ ယထံၣ်လၢ မီထၣ်မၤဝဲလၢ ဖီတၢ်ဆူၣ်နီၤ, ဒီးအကဲတၢ်လီၤဆီလၢယဂီၢ် ဘၣ်ဆၣ်သနာ်က့ ဖဲယကွၢ်ဃုသ့ၣ်ညါသ့ၣ် မုၢ်ဂီၤက ယထံၣ်လၢ အဆိကတၢၢ်န့ၣ် သ့ၣ် Christmas သ့ၣ်န့ၣ် ဘၣ်တၢ်မၤဃံမၤလၤအီၤလၢဖီတၢ်ဆူၣ်လီၤ. ဖီတၢ်ဆူၣ်ဒီးလၢခံမးဒီး ဖီအဂုၤအဂၤတရၢဒီးလၢ အဝဲ တၢ်ဂုၤတၢ်ဂၤဟဲပိာ်ထွဲထီၣ်အခံနီၤ, ဒ်သိးယတဲမ့ၢ်ကဒၢလွဲဖိအမ့ၢ်ဆၣ် ဟဲက့ၤလၢလီၢ်ခံနီၤ. အဃိန့ၣ် မီထၣ်တၢ်အိၣ်ဖှိၣ်အဝဲသ့ၣ်သ့ၣ်ညါဝဲနီၤ, သ့ၣ်ညါယံာ်တ့ၢ်လံ အဝဲသ့ၣ်မၤဝဲဒ်သိးလၢ အဝဲတၢ်အထူအထံးနီၤ, အဃိန့ၣ်မ့ၢ်တၢ်မၤလိလၢယဂီၢ်တခါနီၤ. အဃိန့ၣ်သ့ၣ်နီၤ အဝဲန့ၣ် အခီပညီ အဟဲအိၣ်ထီၣ်အသးအဂ့ၢ်နီၤ, ဒီးတဆီတဆီန့ၣ် အဝဲ ဘၣ်တၢ်လဲလီၤက့ၤအီၤနီၤ, တၢ်မၤဂ့ၤထီၣ်က့ၤအီၤ ကဲထီၣ်က့ၤလၢမ့ၣ်အူလၢလီၢ်ခံနီၤ, အခီၣ်ထံးအီၤန့ၣ်လၢပနဲနီၤ, ပနဲ ပှၤဒွဲၣ်ထီၣ်ပနဲလၢသ့ၣ်လိၤ သ့ၣ်ခီၣ်ထံးနီၤ, မၤဃံမၤလၤဝဲဒီး လၢခံနီၤ တုၤလၢ electric ဟဲထီၣ်နီၤ, ကဲထီၣ်က့ၤလၢမ့ၣ်အူလၢပထံၣ်ခဲအံၤနီၤ, မၤဃံမၤလၤဂ့ၤဒိၣ်မး, ပမ့ၢ်ကွၢ်လၢအဝဲ ကီၢ်မုၢ်နုာ်တခီနီၤ, လၢ ကီၢ်လၤကီၢ်န့ၣ် အဝဲသ့ၣ်မၤဃံမၤလၤသ့ၣ်န့ၣ် အကလုာ်ကလုာ်ဖျါဃံလၤဂ့ၤမး, ဒ်န့ၣ်အသိး ပမ့ၢ်လဲၤခဲအံၤလၢကၠီၣ်တဲာ်ကီၢ်နာ်က့ ပထံၣ်ဘၣ်သ့ၣ်နာ်က့ မၤဃံမၤလၤကလုာ်ကလုာ်, ဒီးအဝဲန့ၣ်မ့ၢ်သ့ၣ်အဂ့ၢ်အကျိၤနီၤ, သ့ၣ်အတၢ်စံၣ်စိၤတဲစိၤ တဆံးတက့ၢ်နီၤ, တလၢတပှဲၤဘၣ်နီၤ, လၢယတဲဘၣ်နီၤ, သ့ၣ်အတၢ်ဟဲကဲထီၣ်သးအလီၢ်အကျဲဒီး တဆီတဆီမး ဒီးမုၢ်မဆါတနံၤပထံၣ်ဘၣ်အဃိန့ၣ် Christmas ထီဘိန့ၣ် ပကထံၣ်ဘၣ်ဒီးသ့ၣ်, သ့ၣ်ဃံလၤတခါအံၤနီၤ, အဝဲန့ၣ်မ့ၢ်အဂ့ၢ်အကျိၤဖုၣ်ကိာ်လၢ ယသ့ၣ်ညါဒီးယတဲဘၣ်အဝဲပဒီပုၢ်ဒီဝဲၢ် တၢ်အိၣ်ဖှိၣ်ဖိကိးဂၤ ဒီပုၢ်ဒီဝဲၢ်သရၣ်သမါခဲလၢာ်နီၤ, အဝဲတၢ်ဂ့ၢ်တၢ်ကစီၣ်လၢမုၢ်တဂီၤညါအံၤဒ်န့ၣ် ကမ့ၢ်ဒၣ်ထဲထဲအံၤလီၤမး, အဃိန့ၣ် တၢ်ဟ့ၣ်နီၤ လၢလီၢ်ခံကတၢၢ်နီၤ မ်ပကမ့ၢ်ပှၤလၢအသ့ဟ့ၣ်တၢ်နီၤ, ဘၣ်မနုၤလဲၣ်, ဒ်သိးပဟ့ၣ်တၢ် လံာ်စီဆှံအကတၢၢ်တခါနီၤ, လၢလူၤကၣ်အဆၢဒိၣ် 6 အဆၢဖိ 38 နီၤ, ဖဲမုၢ်ကၢၢ်ပသရၣ်မုၣ်ဖးထီၣ်ဝံၤလံ, ပဘၣ်မ့ၢ်ပှၤလၢဟ့ၣ်တၢ်, ဒ်ပဟ့ၣ်တၢ်အသိးန့ၣ် တၢ်ကစီၣ်, တၢ်ကထိၣ် တၢ်ကဟ့ၣ်ပှၤဒ်သိးပဟ့ၣ်တၢ်အသိး, အဃိန့ၣ် ပမ့ၢ်ဟ့ၣ်အါအါနီၤ, အဝဲပတဲခဲအံၤနီၤ, ယတဲခဲအံၤတမ့ၢ်လၢဒ်သိးမ့ၢ်ကတဲဟ့ၣ်လၢတၢ်စုလီၢ်ခီၣ်ခိၣ် ဟ့ၣ်တၢ်ထူးတၢ်တီၤဘၣ်, ကယဲၢ်တၢ်လၢအိၣ်ဒီးပှၤ ပမ့ၢ်ဟ့ၣ်ပတၢ်သ့တၢ်ဘၣ်ဒီး ပကန့ၢ်ဘၣ်အါထီၣ်, ပမ့ၢ်ဟ့ၣ်, ပဟ့ၣ်ဒ်အါန့ၣ် လံာ်စီဆှံတဲလၢပကဒိးန့ၢ်ဘၣ်နီၤ, ဟ့ၣ်တၢ်ဒ်ပဆၢပှၤဂၤဟ့ၣ်ပှၤအသိး, အဃိန့ၣ် တၢ်လၢအိၣ်ဒီးပှၤန့ၣ် ပမ့ၢ်ဟ့ၣ်န့ၣ် ပကဒိးန့ၢ်ဘၣ်လီၤနီၤ, ပဟ့ၣ်ဒ်အါ ပကန့ၢ်ဘၣ်ဒ်အါနီၤ, ပဟ့ၣ်မနုၤလဲၣ် ပကဒိးန့ၢ်ဘၣ်က့ၤအဝဲန့ၣ်အဃိန့ၣ်နီၤ, မုၢ်တဂီၤညါအံၤ ယတၢ်ကစီၣ်နီၤ, တၢ်မၤလိလၢအဲၣ်ဒိးတဲသ့ၣ်ညါကီး ယနီၢ်ကစၢ်ဒၣ်ဝဲနီၤ, တၢ်မၤလိလၢ ပမ့ၢ်ဟ့ၣ်တၢ် ပကဘၣ်သ့မ့ၢ်ပှၤလၢဟ့ၣ်တၢ်, ပဟ့ၣ်မ့ၢ်အါဒီး တၢ်ကဟ့ၣ်ပှၤဒ်ပဟ့ၣ်တၢ်အသိးန့ၣ်လီၤ. တၢ်ဘျုးဒိၣ်မး.